တၢ်လီၢ်လၢမူသကိးနီၤ, ကဲ ဖိသၣ်သုးက့ယဲၢ် မၤဆ့ကၤသၢဘ့ၣ် ဒီးဘၣ်လၢ customer မး မူသကိးကပှ့ၤယဲၢ်တၢဘ့ၣ်နီၤ, မၤနီၤ, လၢပှၤကညီကျိာ်ဒီး ကီၤလၤကျိာ်နီၤ, ဂ့ၤလီၤ, တီဒီးနပှၤကလုာ်နီၤ, နထံနကီၢ် ကီၢ်သူလ့ၤနီၤ, ပကဲထီၣ်ပှၤကညီဖိန့ၣ် ပဘၣ်တီဒီးပပှၤကလုာ်က့ၤနီၤ, ဒ်သိးပပှၤကလုာ် ပမ့ၢ်တတီဒီးပပှၤကလုာ် ပမ့ၢ်သ့ၣ်သးဖီဒီးပပှၤကလုာ်န့ၣ် တဂ့ၤစ့ၢ်ကီးနီၤ, အဃိသတးန့ၣ် ပတသ့ၣ်ညါဘၣ် မုၢ်ဆါတနံၤအဘီဒီး ပသ့ၣ်သးဖီဒီးပပှၤကလုာ် မၤသီက့ၤပပှၤကလုာ်ဒီဒူၣ်နီၤ, နာ်က့န့ၣ် new generation လၢခါလၢကဟဲန့ၣ် ဒ်သိး ပထံပကီၢ်ကအိၣ်အဂီၢ် ဒီးပကသူၣ်က့ၤပထံပကီၢ်အဂီၢ်န့ၣ် လၢတၢ်န့ၣ် ပကဘၣ်တီဒီးပပှၤကလုာ်, ဒီးပကဘၣ်တီဒီးပထံပကီၢ်, ဒီးပကဘၣ်တီဒီးပကီၢ်သူလ့ၤ, အဃိသတးန့ၣ် ပမ့ၢ်တီဒီးပထံပကီၢ် ပတီဒီးပပှၤကလုာ် ပမ့ၢ်တီဒီးပကီၢ်သူလ့ၤလၢမိၢ်ပၢ်ထံးန့ၢ်ဘၣ်န့ၣ် အဝဲဒၣ် ပတၢ်မုၢ်ညိၣ်ဖီတၢၣ်န့ၣ်တုၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တတီဒီး ပမ့ၢ်မၤဟးဂီၤပတၢ်အၢၣ်လီၤ ဒ်ပမ့ၢ်ပှၤတကလုာ် ဒ်ပမ့ၢ်ပှၤတဂၤအသိးအဃိသတးန့ၣ် ပမ့ၢ်တတီဒီးပထံပကီၢ်ပပှၤကလုာ်ဘၣ်ဒီး ယံာ်ယံာ်ဟီဒီး ကပှၤကလုာ်ကလီၤမၢ်ဒီးနီၤ, တတၢတဘ့ၣ်နီၤ, ယမၤလၢသၢဘ့ၣ်, နယဲၢ်ဘ့ၣ်မး အဝဲဒီးအဝဲခါဒီးဒ်သိးဒ်သိးလီၤ. အံၤဝဲတဘ့ၣ်ဟီဒီး မၤလၢစီၤဘးအူယဲၢ်တၢ်ကတိၤတဖျၢၣ်နီၤ. So the, you know, the question ကညီဖိနီၤ, ဂ့ၤလီၤ, quality ဂ့ၤလီၤ. ခံဘ့ၣ်တဘ့ၣ်နီၤ, မူသကိး ကပှ့ၤနံၤစၢမးနီၤ, အံၤဝဲတဘ့ၣ်အီၤန့ၣ် ယမၤဒ်နီၤ, ကီၢ်သူလ့ၤ မ့ၢ်ယထံယကီၢ်နီၤ, အဃိသတးန့ၣ် ပဘၣ်စိာ်ဖီၣ်က့ၤ ပထံပကီၢ်, နအံၤတဘျီတခီၣ်ဆိကမိၣ်က့ၤ ပဝဲကညီဖိ ထံဖိကီၢ်ဖိသ့ၣ်တဖၣ် ပကိးဝဲဒၣ်ကီၢ်သူလ့ၤ ကီၢ်သူလ့ၤ ပမိၢ်ပၢ်ထံအကီၢ်, ဘၣ်ဆၣ်ဒီး ပအိၣ်ဒံးဘၣ်ဒီးတနီၤလၢအဂဲၤလိာ်ဝဲဒၣ်ထံရူၢ်ကီၢ်သဲး, ခိၣ်နၢ်ဒိၣ်ထီ ခိၣ်နၢ်ဒိၣ်ထီတနီၤန့ၣ် တကိးကီၢ်သူလ့ၤဘၣ်, ကိးဒၣ်လၢတၢ်ကရၢကရိမံၤလီၤ. အဃိသတးန့ၣ် လီၤဂာ်ဒ်သိးပဝဲပကဲ ထံဖိကီၢ်ဖိကမျၢၢ်န့ၣ် ပကိးဝဲဒၣ်ကီၢ်သူလ့ၤ ကီၢ်သူလ့ၤန့ၣ် အလီၤဂာ်ဒ်သိးတၢ်မံမီၢ်လၢအယံၤတခါလၢပတတုၤဆူကီၢ်သူလ့ၤဘၣ်မး, နာ်က့န့ၣ် ယ ပအဲၣ်ဒိးလၢ new generation လၢကဟဲလၢခါဆူညါသ့ၣ် ပကသူၣ်ထီၣ်က့ၤကီၢ်သူလ့ၤအမ့ၢ်အတီ, ဒ်သိးလၢ ကီၢ်ခိၣ်စီၤဘးအူကၠံသူၣ်ထီၣ်တ့ၢ်ဝဲလၢအပူၤကွံာ်နီၤ, ခဲကဲအီၤဒီး နကရၢလၢဆ့ကၤလိၤဧါ လၢပှၤကညီဖိအါဂၤဘျီဒီး ကီၢ်သူလ့ၤ ကီၢ်သူလ့ၤ ကီၢ်လါအၢကၠါန့ၣ် သူၣ်ထီၣ်က့ၤပကီၢ်သူလ့ၤ, ဘၣ်ဆၣ်ဒီး မ့ၢ်ကွၢ်ထံလၢယကွၢ်တၢ်ကစီၣ်တဂၤန့ၣ် အကဲဒ်သိး ပခိၣ်ပနၢ်တနီၤနီၤမး တမ့ၢ်ခဲလၢာ်ဘၣ်, ကီၢ်သူလ့ၤမး အယၢၤဖျါထီၣ်ဝဲအမံၤတဘူၣ်ဘၣ်, ဒီးကီၢ်သူလ့ၤမး တကိးဖျါထီၣ်ဝဲအမံၤတဘူၣ်ဘၣ်, အိၣ်ဒီဒူၣ်, အိၣ်ဒၣ်ဂဲၤလိာ်ဒၣ်ထံရူၢ်ကီၢ်သဲး အတၢ်တဲလီၤ, အိၣ်ဒ်လီၤနီၤ, ဝံၤဒီး အိၣ်ဒၣ်လၢ အဂဲၤလိာ်လၢထံရူၢ်ကီၢ်သဲး အတၢ်ကတိၤန့ၣ် အတဲဒၣ်ဒ်သိးလၢပ တစံၣ်ညီၣ်ပၢလီၤသးလီၤ. လၢအတၢ်ဂဲၤလိာ်လၢကအိၣ်ဒီးထံသဘျ့ကီၢ်သဘျ့ လၢအမ့ၢ်ဝဲဒၣ် ကီၢ်သူလ့ၤ independence န့ၣ် အကဲဝဲ ပှၤခိၣ်နၢ်ဒိၣ်ထီန့ၣ် တဲစၢ်လီၤ. အဃိသတးန့ၣ် ကဲစ့ၢ်ကီးတၢ်လီၤသးအုးတခါလၢ ပဝဲထံဖိကီၢ်ဖိအဂီၢ်နီၤ. ပဝဲထံဖိကီၢ်ဖိကညီဖိမုၢ်ဆ့ၣ်မုၢ်ဂီၤန့ၣ် ပကိးဒၣ်ကီၢ်သူလ့ၤ ကီၢ်သူလ့ၤလီၤ. အဃိသတးန့ၣ် ယဟဲမၤဝဲဒၣ်ကီၢ်သူလ့ၤအဝဲအံၤ မူခိၣ် အဘျုးနီၤ.